လၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တဂီၤညါအံၤ, ယဂဲၤဆၢထၢၣ်ယထံၣ်န့ၢ်ဝဲဒၣ်တၢ်ကစီၣ်လၢ AAC Asian News တခါ ကွဲးလီၤဝဲဒၣ်ဖဲတၢ်တဝီၤညါအံၤလီၤ. ဖဲ 24 1 2025, ဒီးကွဲးလီၤဝဲဒၣ်ဖဲအပူၤကွံာ် 2 နၣ်ရံၣ် ခဲခါအံၤဃီန့ၣ်ဒီး 8 နၣ်ရံၣ် မံးနံး 20 အတၢ်န့ၣ်ကဘၣ်ဝဲဒၣ်ဖဲ 6 နၣ်ရံၣ် ကပိာ်ကပၤဖဲမုၢ်ဂီၤန့ၣ်လီၤ. အတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ AEC ท่าสองยาง ทหารเข้าตรวจสอบวัตถุระเบิด ใกล้ศูนย์อพยพบ้านแม่หละ တဲဝဲဒၣ်လၢ ယိၤသုးသ့ၣ်တဖၣ်န့ၣ်ဒီး လဲၤနုာ်လီၤသမံသမိးကွၢ်ဝဲဒၣ် တၢ်လၢ วัตถุระเบิด န့ၣ် တၢ်ပီးတၢ်လီလၢအပိၢ်ထီၣ်သ့တခါ လၢအအိၣ်ဘူးလီၤဝဲဒၣ်အသးဒီးမဲၢ်လးဒဲကဝီၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ အတၢ်ကစီၣ်တခါန့ၣ် တထီလၢကဆီဘၣ်. တဲဝဲဒၣ်ကကအံၤ ယိၤသုးတဒူၣ်ကိးဝဲဒၣ်လၢ กองกำลังนเรศวร ဝံၤဘျီန့ၣ်ဒီး ယိၤသုးဖးသူခံဖု, သုးဖးသူနီၣ်ဂံၢ် 353 အသုဝဲခံဖုန့ၣ်ဒီး ပာ်ဖှိၣ်ထီၣ်ဝဲဒၣ်အသး တဲဝဲလဲၤနုာ်လီၤသမံသမိးကွၢ်ဝဲဒၣ်တၢ်ပီးတၢ်လီလၢအပိၢ်ထီၣ်သ့တခါအံၤန့ၣ် တဲဝဲဒၣ် อาจจะเป็นวัตถุระเบิดบริเวณเนินเขา ဘၣ်တဘၣ် တဲဝဲဒၣ်ကမ့ၢ်ဝဲဒၣ် မ့ၣ်ပိၢ်သ့ၣ်သ့ၣ်ဧါ လၢကစၢၢ် လၢတၢ်လီၢ်ခံ တဲဝဲဒၣ် ကိးဝဲ หลังพื้นที่พักพิงชั่วคราว လၢမဲၢ်လးဒဲကဝီၤအလီၢ်ခံ အိၣ်ဝဲဒၣ်လၢ zone A တကပၤ တဲဝဲဒၣ်ကကန့ၣ် တဲဝဲဒၣ်လၢအပူၤကွံာ်န့ၣ်ဒီး กองกำลังนเรศวร ယိၤသုးသ့ၣ်တဖၣ်န့ၣ် အသုဝဲဒိးန့ၢ်ဘၣ်ဝဲဒၣ် တၢ်ကစီၣ်လၢအီစီၣ်လၢအအိၣ်ဝဲဒၣ်လၢဒဲကဝီၤပူၤသ့ၣ်တဖၣ်န့ၣ် တဲဝဲဒၣ်အသုဝဲထံၣ်န့ၢ်ဝဲဒၣ် တၢ်ပီးတၢ်လီလၢအပိၢ်ထီၣ်သ့တခါအံၤန့ၣ်လီၤ. တုၤမ့ၢ်လၢဘၣ်တၢ်တဲန့ၢ်အသုဝဲသ့ၣ်တဖၣ်ဘျီန့ၣ်ဒီး ကွဲးလီၤဝဲဒၣ်အသးဒီးအဝဲဒၣ်ယိၤသုးဖးလါဖဲန့ၣ် ဒီးယိၤသုးဖးသူဖဲန့ၣ် ဒီးအီစီၣ်သ့ၣ်တဖၣ်ပိာ်လီၤသးခံ လဲၤဝဲဒၣ်လၢတၢ်လီၢ် လၢထံၣ်န့ၢ်ဝဲဒၣ် တၢ်လၢအပိၢ်ထီၣ်သ့တခါအံၤအလီၢ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် จากนั้นเจ้าหน้าที่ทหาร ทหารพราน และ อส. จึงเดินทางเข้าพิสูจน์ทราบบริเวณจุดที่พบวัตถุต้องสงสัย အသုဝဲသ့ၣ်တဖၣ်သၢဖုန့ၣ် ဒ်သိးလၢယကိးထီၣ်မံၤမုၢ်ကီၢ်န့ၣ် ယိၤသုးဖးလါ, ယိၤသုးဖးသူ ဒီးအီစီၣ်သ့ၣ်တဖၣ် အသုဝဲလဲၤနုာ်လီၤကွၢ်သမံသမိးဝဲဒၣ် တၢ်လၢအပိၢ်ထီၣ်သ့တခါအံၤန့ၣ်လီၤ. ဝံၤဘျီန့ၣ်ဒီးတဲဝဲဒၣ် ပှၤဘၣ်မူဘၣ်ဒါလၢ အဝဲ ထၢဝဲဒၣ်မ့ၣ်ပိၢ်သ့ၣ်တဖၣ်အံၤန့ၣ် အဝဲသမံသမိးကွၢ်ဝဲဒၣ်လီၤတံၢ်လီၤဆဲးဝံၤဘျီန့ၣ်ဒီး သ့ၣ်ညါဘၣ်ဝဲဒၣ်တၢ်တခါအံၤ မ့ၢ်ဝဲဒၣ် RPG အချံတဖျၢၣ်တဲဝဲ. ဘၣ်ဆၣ်သနာ်က့ RPG အချံတဖျၢၣ်အံၤန့ၣ် ယိၤကွဲးဝဲဒၣ် มีสภาพเก่าและมีสนิม အလီၢ်လံၤဒီးအထီၣ်အ့ၣ်တဲဝဲဒၣ်. ဝံၤဘျီန့ၣ် ตรวจสอบลูกระเบิดดังกล่าวใช้งานไม่ได้ သမံသမိးကွၢ်ဝဲဒၣ်ဝံၤဘျီန့ၣ် တဲဝဲဒၣ်မ့ၣ်ပိၢ်တဖျၢၣ်အံၤဒုး အပိၢ်ထီၣ်တသ့လၢၤဘၣ်. အခီပညီန့ၣ် သူအီၤတသ့လၢၤဘၣ်တဲဝဲဒၣ်. ဝံသးစူၤ တမ့ၢ်ပိၢ်ထီၣ်တသ့ဘၣ်, အခီပညီန့ၣ် သူအီၤတသ့လၢၤဘၣ်. မ့မ့ၢ်အမ့ၢ်ပိၢ်ထီၣ်ဒုးပိၢ်ထီၣ်သ့, ယဆိကမိၣ်သးဒီး နဃိကွၢ်ဒုး မ့ၢ်ကိၢ်လူၤထီၣ်ဒုးကဘၣ်ကအုဒၣ်ဃီ, ဘၣ်ဆၣ်သနာ်က့ဒီး မ့မ့ၢ်လၢ ပှၤကဆွံထီၣ်ဝဲဒၣ်ဒီး ပှၤကခးဝဲဒၣ်န့ၣ် ခးတသ့လၢၤဘၣ်တဲဝဲ, သူအီၤတသ့လၢၤဘၣ်. အဃိသတးဒီးန့ၣ် ซึ่งคาดว่าผู้ลี้ภัยการสู้รบได้เก็บมาแล้วกลัวระเบิด จึงนำไปวางซ่อนไว้ในซอกหินบนเนินเขา တဲဝဲဒၣ်တယာ်ဝဲဒၣ်လၢ ပှၤဒဲကဝီၤဖိအံၤလီၤ တဲဝဲဒၣ်. ဘၣ်တဘၣ်န့ၣ်ဒီး လဲၤထၢန့ၢ်ဝဲဒၣ်ဝံၤဘျီန့ၣ် မ့ၢ်ဘၣ်ယိၣ်ဝဲဒၣ်လၢအတၢ်ကပိၢ်ထီၣ်ဃီဧါ တဲဝဲ. အဃိန့ၣ်ဒီး လဲၤဂီၤကနၢာ်ဝဲဒၣ် လၢတၢ်ကဆူးတၢ်ကတ့ၢ် လၢတၢ်လီၢ်ခံလၢ zone A လီၢ်ခံ, တဘူးလၢပှၤဒၢး တဘူးလၢပှၤလီၢ်ယံၤဘၣ် တဲဝဲ. အဃိသတးဒီးန့ၣ် လဲၤပာ်ဃာ်ဝဲဒၣ်ဖဲန့ၣ်ဃဲကလး ဝံၤဘျီန့ၣ် တဲဝဲ ซึ่งชุดเก็บกู้วัตถุระเบิด ทหารกองกำลังนเรศวร จึงทำการเก็บกู้ลูกจรวด RPG ดังกล่าว လၢအကတၢၢ်ဘျီန့ၣ်ဒီး တဲဝဲဒၣ်ယိၤသုးဖးလါ သ့ၣ်တဖၣ်ဒီးသုးဖးသူဒီးပှၤဘၣ်မူဘၣ်ဒါန့ၣ် ထၢထီၣ်ဝဲဒၣ် RPG ဃာ်သံအချံတဖျၢၣ်အံၤန့ၣ် တဲဝဲဒၣ် ဒ်သိးဒီးကလဲၤမၤဟးဂီၤကွံာ်ဝဲဒၣ်လၢတၢ်လီၢ်လၢအပူၤဖျဲးဒီးတၢ်ဘၣ်ယိၣ်အလီၢ်န့ၣ်လီၤ. အခီပညီန့ၣ်ဒီး ကဘၣ်လဲၤမၤဟးဂီၤကွံာ်ဝဲဒၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ပီးတၢ်လီလၢအပိၢ်ထီၣ် ဒီးအဘၣ်ဒိဘၣ်ထံးတၢ်သ့အဃိန့ၣ် ကဘၣ်လဲၤမၤဟးဂီၤကွံာ်ဝဲဒၣ်လၢတၢ်ပျီအလီၢ် မ့တမ့ၢ်ဘၣ်ခီလၢ ယထံၣ်ဘၣ်လၢပှၤမၤဟးဂီၤဝဲဒၣ်န့ၣ် အဝဲခးပိၢ်ဖးဝဲဒၣ်န့ၣ် ဆူလီၤဃာ်ဝဲဒၣ်လၢကါခီၣ်ရံၣ်အကဆူးနီၤ, ဝံၤလီၤန့ၣ်ဒီး ခးပိၢ်ဖးကွံာ်ဝဲဒၣ်ထီဘူလၢ်, တၢ်မ့ၢ်ပိၢ်ထီၣ်ဒီးပိၢ်ထီၣ်ဝဲဒၣ်ဖဲကါခီၣ်ရံၣ်လီၢ်လံၤအကဆူးန့ၣ်, ယထံၣ်ဘၣ်လၢပှၤမၤဝဲဒၣ်လၢအပူၤခံဒုကကန့ၣ်, အဝဲန့ၣ်ဒီးမ့ၢ်ဝဲဒၣ်တဂီၤညါအံၤအတၢ်ကစီၣ် လၢမဲၢ်လးဒဲကဝီၤ ဘၣ်တၢ်ထံၣ်န့ၢ်ဝဲဒၣ် RPG ဃာ်သံအချံတဖျၢၣ်န့ၣ်လီၤ. အဝဲအံၤဒီးဒုးသ့ၣ်ညါတံၤသကိးသ့ၣ်တဖၣ် ထဲထဲအံၤလီၤ. ယဆိကမိၣ်ပှၤလၢအိၣ်လၢဒဲကဝီၤသ့ၣ်တဖၣ်ဒီးကသ့ၣ်ညါတၢ်အိၣ်သးဂ့ၤနီၢ်ယၤလီၤ. ယဲဒၣ်န့ၣ် တၢ်ဒ်တၢ်ကစီၣ်တဲဝဲဒၣ်အသိးလၢယဟံးန့ၢ် ဒီးယဟဲတဲပၠးဂ့ၤတံၤသကိးန့ၣ်လီၤ. မ့မ့ၢ်လၢကၠီၤသူအကၠီၤဝါ မ့ၢ်မတၤတၢ်လဲၣ်ဒုး တဘၣ်တၢ်သ့ၣ်ညါဘၣ်နီၤ, ဒီးတၢ်ဒဲကဝီၤပူၤပှၤကညီဂီၢ်မုၢ်ဂီၢ်ပၤ ကကန့ၣ်ဒုး နတသ့ၣ်ညါဘၣ်က့ဃ့ တၢ်တခါန့ၣ်နီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.